စီၣ်ဖျါထီၣ်န့ၣ် ဖျါထီၣ်ဝဲဖဲ 2020 February 17 လီၤ. တၢ်ရဲၣ်တၢ်ကျဲၤအိၣ်တခါန့ၣ် မုၢ်ကျိၤဝဲၤကွာ်တၢ်ဖံးတၢ်မၤလၢအမ့ၢ် company ခံဖျၢၣ် company လၢန့ၢ်ဝဲကီၢ်ပယီၤတၢ်ပျဲ Mawlawyi company တဖျၢၣ်, Treasure company တဖျၢၣ်လၢအခီပညီန့ၢ်ဝဲကၠီၣ်တဲၣ်ပဒိၣ်တၢ်ပျဲတဖျၢၣ်, ခံဖျၢၣ်န့ၣ်ကမၤသကိးတၢ်, ကမၤသကိးတၢ်န့ၣ်ဃုထၢဖဲမီထိၣ်သလ့တၢ်လီၢ်န့ၣ်, မၤသကိးတၢ်ဖဲမီထိၣ်သလ့တၢ်လီၢ်ဖီခိၣ်န့ၣ်ဒီး ပှ့ၤန့ၢ်ဝဲဟီၣ်ခိၣ် ဖဲအဝဲသုးမီၤကျိၤကၢၢ်ခိၣ်န့ၣ်ဒီး န့ၣ်န့ၣ်န့ၣ် လံာ်အဃိန့ၣ် ကစးထီၣ်တၢ်ဖံးတၢ်မၤ ကပာ်လီၤဝဲ ယစဲးဆၣ်ပန့ၢ်ယါအံၤတၢ်လၢတရူးဝဲန့ၣ် အဝဲသ့ၣ်ဘိၣ်ထီၣ်ဘၣ်သးဝဲန့ၣ်တၢ်အိၣ်ယၤ, အဃိန့ၣ် မၢယလဲၤထီၣ်, ဒီးယဲယလဲၤထီၣ်ဝဲန့ၣ်, ဒီးယလဲၤထီၣ်ဝဲန့ၣ် နမ့ၢ်တဲန့ၣ်ဒီး ဟီၣ်ခိၣ်ကပ့ၤအီၤန့ၣ် ညီနုၢ်န့ၣ်ဝဲ ပသ့ၣ်ညါ ကမျၢၢ်ထံဖိကီၢ်ဖိလၢ သ့ၣ်တဖၣ်န့ၣ် ဟီၣ်ခိၣ်ကပ့ၤန့ၣ် ခီတဲန့ၣ် ပှၤဟံးခီလီၤတၢ်အိၣ်, ကၠီသူကၠီပတယၢၤလၢၤဘၣ်. ဒီးခဲန့ၣ် အဝဲသ့ၣ်ဟီၣ်ခိၣ်ကပ့ၤလၢခီပညီတၢ် company ခံဖျၢၣ်ခံဝဲန့ၣ်န့ၣ် ပနၢ်ဟူလၢ တန့ၢ်ဝဲအလုၢ်အပှ့ၤဒ်သိးအဲၣ်ဒိးဝဲဘၣ်, ဖဲပှၤအဲၣ်ဒိးဟဲန့ၣ် ပှၤဟ့ၣ်အီၤ တနီၤန့ၣ်ပှၤဟံးခီလီၤအိၣ်, ယန့ၢ်ဂၤ information ယၤန့ၣ်အဃိန့ၣ် ဖဲတၢ်လဲၤန့ၣ် န့ၣ် မ့ၢ်ဝဲတဲန့ၣ် လဲၤတုၤဝဲန့ၣ်ဒီး ယတပျီသးယဘၣ် ဆဲမိၢ်ဒိၣ်အိၣ်တခါ မတၤလၢယတပာ်ဘၣ်. ဝံၤဒီးလၢ တၢ်ရဲၣ်တၢ်ကျဲၤအီၤန့ၣ်ဒီး ဆဲမိၢ်ဖီခိၣ်န့ၣ်ဒီး ဝဲပဘၣ်ဆ့ၣ်နီၤန့ၣ်, ဝံၤဒီးလၢတၢ်ဖးလၢ်အီၤန့ၣ်ဒီး ခီယါအံၤန့ၣ်ဒီး ပှၤဆ့ၣ်နီၤတဂ့ၤတဂ့ၤတဂ့ၤဒီး ဘၣ်ဃးယၤမံၤယၤဖးဖဲန့ၣ်တရၢန့ၣ်, ဒီး ဝံၤတဘျီန့ၣ်ဒီး အဝဲ ခီပညီန့ၣ် တချုးလၢပစးထီၣ်ဝဲန့ၣ် ယဲ ပှၤဟ့ၣ်ယၤတၢ်ဆၢကတီၢ်န့ၣ် ယကတဲလီၤ. ယကတဲန့ၣ် အိၣ်ဒၣ်ဝဲန့ၣ် ကဲ ဟီၣ်ခိၣ်ကပ့ၤလၢပှၤကပာ်ယံၤစဲးဆါခဲအံၤန့ၣ် တၢ်လ့ၤ grant ပှၤဟ့ၣ်ပှၤဖဲစပွဲခိၣ်န့ၣ် ယဖးထီၣ်မံၤဝဲအံၤမတၤတဂၤလဲၣ် ဂဲၤထၢၣ်, တၢ်ဟီၣ်ခိၣ်ပှဲၤအံၤကး ဟီၣ်ခိၣ်မံၤစၢ်န့ၣ် ကါအံၤမံၤ, အဃိန့ၣ် ယၤတၢ်ဘိ ခီပညီထဲထဲအံၤ အဃိန့ၢ်တန့ၢ်န့ၣ် ယသံကွၢ်, ဒီးမ့ၢ်တဲလၢဖုၣ်န့ၣ် န့ၢ်ခဲလၢာ်ပတဲသ့, ကဲမ့ၢ်န့ၢ်ခဲလၢာ်ဒီး မၤန့ၣ် အဝဲစးထီၣ်ဝဲတၢ်ရဲၣ်တၢ်ကျဲၤယံၤစဲးဆါန့ၣ်ဒီး ပန့ၢ်ယၤယံၤစဲးဆါ လၢဘိၣ်ထီၣ်ဝဲဒၣ်တၢ်ဝဲန့ၣ်ဒီး အိၣ်ဒၣ်ဝဲကွၢ်န့ၣ် အဝဲပသးခုမးနီၤ လၢပခိၣ်ပနၢ်သ့ၣ်တဖၣ်မ့ၢ်တဲသကိးတၢ်ဒီးပှၤယဲ ပမ့ၢ်ထံၣ်ယဲဒီး ပမ့ၢ်ဘၣ်ဟ့ၣ်ကူၣ်ဟ့ၣ်ဖးယဲလဲၣ် ပမ့ၢ်ပထံၣ်ယဲလဲၣ် ပဆိကမိၣ်ယဲလဲၣ်ဒီး ပဟ့ၣ်ကူၣ်ဟ့ၣ်ဖးကသ့က့မးနီၤ. အဃိန့ၣ် ဘၣ်မနုၤအဃိလဲၣ် ပကဲထံဖိကီၢ်ဖိတဂၤနာ်က့ ဘၣ်ဃးလၢကလုာ်ဂ့ၢ်ဝီန့ၣ် မူဒါအိၣ်လၢပစုပူၤက့လီၤ. ပှၤမ့ၢ်တဲလၢမူဒါတအိၣ်နီတမံၤဘၣ်တမ့ၢ်ဘၣ်, မ့မ့ၢ်လၢတၢ်ကရၢကရိဒီး မူဒါတအိၣ်ဘၣ်မး. နာ်က့ ဘၣ်ဃးလၢတၢ်ဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ အဝဲတၢ်တဲသကိးမ့ၢ်ဂ့ၤ, တၢ်သ့ၣ်တဖၣ်ဟီ ပမ့ၢ်ထံဖိကီၢ်ဖိယိယိတဂၤနာ်က့ တၢ်ခွဲးတၢ်ယာ်အိၣ်လၢပကဘၣ်တဲသကိးတၢ်ဒီးပခိၣ်ပနၢ်က့လီၤ. အဃိန့ၣ် ပမ့ၢ်ကွၢ်အံၤခီဒ်န့ၣ် အဝဲဒၣ် ဖုရီကၠၢခ့တဲပျးဝဲအံၤမးနီၤ. အဃိန့ၣ် မ့ၢ်ကွၢ်ဟီဒ်န့ၣ် မူဒါအါတလၢ ဖုရီကၠၢခ့အီၤဒ်န့ၣ် တမ့ၢ်ပတဲဆါပခိၣ်ပနၢ်ဘၣ်နီၤ, ကၠီတဲပျး တမ့ၢ်လၢ counter အီၤလၢ တဲဆူတဲဆါအိၣ်နီတကၠိဘၣ်, အိၣ်ဒၣ်တၢ်လၢပကတၢၣ်ပီၣ်သကိးတၢ်ယဲယဲန့ၣ်လီၤ. မ့ၢ်ကၠီကီၢ်သူလ့ၤထံၣ်ဒုး အဝဲဒၣ်ဖုရီကၠၢခ့အီၤဒုး အမူဒါအိၣ်လၢဒီသဒၢ အဝဲဒၣ် ဝဲၤကျိၤခိၣ်တဂၤလံမး, အမူဒါန့ၣ် တၢ်ဖံးတၢ်မၤအါလံမး ကၠီတဲ. နီၢ်ကီၢ်န့ၣ် ဘၣ်ဃးလၢဟီၣ်ခိၣ်ကပ့ၤသ့ၣ်တဖၣ်န့ၣ် ကြၢးလၢပဃုထၢထီၣ်ဝဲဒၣ် အဝဲ ဝဲၤကျိၤတခါလၢကဟံးမူဒါလၢလီၤလီၤဆီဆီတဂၤန့ၣ်, အဃိန့ၣ် ပကဘၣ်နီၤလီၤဝဲတၢ်ဖံးတၢ်မၤကန့ၣ်မး. အအံၤဝဲၤကျိၤခိၣ်တဂၤန့ၣ် ဟံးမူဒါတခါခံခါဘျီဒ်န့ၣ် လူၤဝဲတတုၤလၢၤဘၣ်. အဃိန့ၣ် အဝဲဒၣ် အဲၣ်ဒိးတဲလၢအဝဲဒၣ် တထံၣ်အီၤဒ် ပကတဲလၢအဝဲ ဖုရီကၠၢခ့အီၤ ဖီၣ်မူဒါခံခါမး ဘၣ်ဃးလၢဟီၣ်ခိၣ်ကပ့ၤနာ်က့ဖီၣ်က့ၤ, ဒီးလၢအဝဲဒီသဒၢဝဲၤကျိၤနာ်က့ အဝဲဖီၣ်က့ၤအဃိန့ၣ် တၢ်မၤအါတလၢမးနီၤ ကၠီတဲနီၤ. အဃိန့ၣ် ကၠီထံၣ်လၢအဝဲဒၣ် အဝဲကြၢးလၢအဝဲပဃုထၢထီၣ်က့ၤဝဲဒၣ် ဘၣ်ဃးလၢဟီၣ်ခိၣ်ကပ့ၤဝဲၤကျိၤသ့ၣ်မတၤန့ၣ် ပှၤဟံးမူဒါလီၤဆီကြၢးအိၣ်တဂၤမးနီၤ. အဃိန့ၣ် အဝဲစဲးကနၣ်ပျးကွၢ် ပှၤမၤအံၤမၤအံၤန့ၣ် ယပျံၤထီၣ်လၢတၢ်ဖီခိၣ်, ယကွၢ်လၢလီၢ်ခံတၢ်ဖီခိၣ်န့ၣ် မ့ၢ်ဖးဘၣ်လၢ KNU ဘျီ ယဖးဘၣ်ကနၤ တၢ်ကလီကျိာ် ဖးဒိၣ်ယံၤ, အလီၢ်ခံန့ၣ်အိၣ်ထဲတရူးကျိာ်ဒီးစီၤ, ယဖးတဘၣ်လၢၤ, အဃိန့ၣ် ယကွၢ်လီၤဆူ မတၤဒ်လဲၣ်တၢ်တခါန့ၣ် KNU, တၢ် KNU ဒီးဃုယၤ, မ့ၢ်အိၣ်လၢဒၢးလၢနတဲယၤအဃိန့ၣ် မီလီၤအံၤ ကိးမုၢ်နံၤ လၢ Treasure ကိးမုၢ်နံၤအတၢ်အိၣ်ဝဲဒၣ်ဒီး အကဲအိၣ်လၢ KNU ကလီၤလီၤ တၢ်မၤသကိး, ယတဲစဲးဘီဝဲ ဆၢဝံၤတဲလၢဂ့ၤ, အၢတဲဝဲ, ဘၣ်ဆၣ်အၢဂ့ၤန့ၣ် တၢ်ပှၤဒိတၢ်ဂီၤဝံၤလံန့ၣ် အဝဲဖျိဝဲလၢခံ, အဃိတၢ်ဝဲန့ၣ် အတၢ်ကဲထီၣ်သးဒ်န့ၣ်, အဃိလၢဒ်န့ၣ်ဖီခိၣ်န့ၣ် မ့ၢ်ဘၣ်တဲန့ၣ်, ယဲန့ၣ်န့ၣ် မ့ၢ်ဘၣ်တဲန့ၣ် ယလဲၤဒ်သိး တၢ်ကွဲးယၤလၢအခီပညီဟီၣ်ခိၣ်ကပ့ၤ, အခီပညီတၢ်ပှ့ၤတၢ်ဆါဘၣ်ဂီၢ်ဘၣ်ဒွး ကမျၢၢ်ဝဲဒီးန့ၢ်ဘၣ်လီၤတံၢ်လီၤဆဲးအဃိန့ၣ်ဒီး ယစးဆါဖိ ယလဲၤဒ်သိးအသံၣ်သ့ၣ်သ့ၣ်တဂၤအန့ၣ်လီၤ. တၢ်ရဲၣ်တၢ်ကျဲၤဝံၤန့ၣ် ပှၤမၤလီၤဝဲတၢ်အီၣ်တီသဘှဲအစိၣ်လီၤဝဲန့ၣ် ယတအီလၢတၢ်လၢၤဘၣ်. ဘၣ်မနုၤလဲၣ်ဘၣ်ဒိပှၤလံ. အဝဲမ့ၢ်တဘၣ်ဃးလၢအဝဲ KNU တၢ်ဖံးတၢ်မၤဘၣ်ဃီဒီး အဝဲကြၢးလၢအဝဲတဲဖျါကမျၢၢ်လၢအချ့မး. အဃိန့ၣ် တၢ်လီၤတိၢ်လီၤကးအိၣ်လၢအဝဲတတဲဖျါကမျၢၢ်သ့ၣ်တဖၣ်လၢအချ့က့ၤဘၣ်ဒီး အဃိန့ၣ် ပှၤအါဒံအါဂၤဒီးကတဲအါမံၤအါမျိုးလီၤ. အဃိန့ၣ်ဒီး အဝဲဒၣ် တၢ်ဖံးတၢ်မၤသ့ၣ်တဖၣ် ပမ့ၢ်တဲလၢ KNU ပှၤထံၣ်ဝဲလၢ KNU မၤသကိးတၢ်က့ၤအဃိန့ၣ်ဒီး အဝဲကဲထီၣ်ဝဲတၢ်နၢ်ပၢၢ်အကမူၤကမၣ်သ့လီၤ. နီၢ်ကီၢ်န့ၣ် KNU ကဘၣ်ထုးထီၣ် statement လၢအချ့တဘျီဃီ လၢတၢ်အိၣ်သးသ့ၣ်တဖၣ်အံၤ. ဘၣ်မနုၤအဃိလဲၣ်န့ၣ် ပကတဲလၢအဝဲဒၣ် မူဒါ အါမံၤအါကပၤဘျီဒီး အဝဲပကတဲယဲလဲၣ်န့ၣ် အဝဲလူၤဖီၣ်တချုးခံကီးကပၤဒဲးဘၣ်အဃိန့ၣ် ရှဲတၢ်ဖံးတၢ်မၤအခီပညီန့ၣ် နီၤလီၤက့ၤဝဲၤကျိၤသ့ၣ်တဖၣ်န့ၣ် ဟံးမၢဟံးမူဒါ အဝဲမၤအါထီၣ် ဒီးဟ့ၣ်လီၤသးမူဒါအါထီၣ်မး ပကတဲလၢအဝဲဒၣ် အဝဲတၢ်ကရၢကရိအပူၤအံၤ တၢ်ဖံးတၢ်မၤအပူၤန့ၣ် အဃိတမံၤတမံၤအိၣ်ဂ့ၤန့ၣ် ဒ်ယမ့ၢ်ခိၣ်နၢ်တဂၤ တၢ်ကဘၣ်ဒိဂ့ၤဒီဒၢက့ၤတၢ်ဂီၤဂီၤန့ၣ်ဒီး EC ဟံးမၢဘၣ်ကိးတဘျီဃီလီၤ. ဒီးလၢကိးဘျီဃီန့ၣ် ယရှဲပၠးတဆီတဆီတဆီဒီး တၢ်ဝဲတဘၣ်ဃး အဝဲ ကရၢမိၢ်ပှၢ် KNU တၢ်နီတမံၤဘၣ်. KNU မိၢ်ပှၢ်န့ၣ် တမ့ၢ်ဘၣ်မၤစံးဘှါအံၤတၢ်ဖံးတၢ်မၤ အဝဲပှၤတနီၤနီၤဒီးကတဲဝဲလၢ ကရၢမိၢ်ပှၢ် KNU အီၣ်လံၣ်အီၣ်လီတၢ်လီၤမး, လၢတမၤမုၢ်ကျိၤဝဲၤကွာ်ဘၣ်န့ၣ် ပှၤကထံၣ်ဝဲယဲန့ၣ်မး. နာ်က့ဘၣ်တဘၣ်ဖုရီတဲတၢ်ဒ်မ့ၢ်ဒ်ကမ့ၢ်မး. အဃိန့ၣ် နာ်က့ခီဒ်န့ၣ် လၢပှၤလၢအိၣ်လၢအဝဲတၢ်ချၢသ့ၣ်တဖၣ်ကွၢ်ဝဲဒ်တနၢ်ပၢၢ်ဝဲ အခီၣ်ထံးခီၣ်ဘိခဲလၢာ်ဘၣ်, မ့တမ့ၢ်ဘၣ်တသ့ၣ်ညါဘၣ်ဒီး ပှၤကဆိကမိၣ်လၢ ဖုရီတဲလံၣ်တၢ်လီၤမး. နာ်က့ ဖုရီသ့ၣ်မနုၤ သူၣ်က့သးပှၢ်လံယဲဒ် ဆိကမိၣ်လၢတမ့ၢ်လၢကလံၣ်ကလီတၢ်ဘၣ်မး. အဃိန့ၣ် ဘၣ်တဘၣ်လၢဖီၣ်ဝဲတတုၤဒီး အဝဲနၢ်ပၢၢ်ဝဲတလၢၤတဘှါဘၣ်အဃိဒီး တၢ်ကမူၤကမၣ်ကဲထီၣ်သးယဲန့ၣ် အဝဲကသ့ယလီၤမး. အဃိန့ၣ် အဝဲဒၣ် မး ကနၣ် အဃိန့ၣ် ပှၤမၤစံးဘှါယဲန့ၣ် မ့ၢ်ဒၣ် company ခံဖျၢၣ် လၢမုၢ်ကီၢ်ယယၢၤထီၣ်မံၤန့ၣ်ဒီး ကမၤဝဲ. အဃိန့ၣ်ဒီး တၢ်ဝဲန့ၣ်ဖီခိၣ်န့ၣ် ယဟဲက့ၤပာ်ဖျါဖဲအံၤဒီး ခီပညီ ထုးထီၣ်အီၤ တဘၣ်ဃးဒီး မ့ၢ်ဒၣ် company ခံဖျၢၣ်ဒီး ဝဲဒ်န့ၣ် ဒီးပကိးသံကွၢ်မီလီၤယ company န့ၣ် ဒီး Trans Asia company န့ၣ် ယကိးသံကွၢ် မ့ၢ်အဝဲသ့ၣ်ခံဖျၢၣ်အတၢ်မၤသကိးလီၤ. ဝံၤဒီးလၢအဝဲသ့ၣ်မၤလံာ်ဃံးဃာ်န့ၣ် ယထံၣ် လံာ်ဃံးဃာ်န့ၣ် ကမၤတၢ်ဖံးတၢ်မၤန့ၣ် တၢ်န့ၣ်မ့ၢ်လၢမီလီၤအံၤလီၤ ယထံၣ်လၢအဝဲန့ၢ်ဝဲတၢ်ပၢလၢကီၢ်ပယီၤတၢ်ပၢဝဲဒ်န့ၣ် တၢ် company ကိးဖျၢၣ်န့ၣ် က register ဝဲန့ၣ် ကဘၣ်တီၣ်ထီၣ်ဝဲ ဝံၤဒီးလၢလိာ်ကွဲၤကွံာ်တၢ်မၤလၢကမၤဝဲန့ၣ် အိၣ်မနုၤလဲၣ်န့ၣ် ဖဲအဝဲအလံာ်အိၣ်ထီၣ် သုမ့ၢ်လဲၤကွၢ်လၢမီလီၤအံၤအလံာ်ဝဲဒ်န့ၣ် မုၢ်ကျိၤဝဲတၢ်မၤ 48 မျိုး မၤဝဲပၢ ဘၣ်ဆၣ် 48 မျိုးကျါန့ၣ် အဝဲသ့ၣ်ခီလၢစးထီၣ်န့ၣ် တမၤဝဲခဲလၢာ်ဘၣ်. ကမၤဝဲလွံၢ်ခါယဲၢ်ခါလီၤ. တမံၤမ့ၢ်ယဲယထံၣ်လၢအဝဲ KNU တၢ်ပၢၢ်ဆၢဒုခဲဒုပပၢၢ်ဆၢတၢ်မး. အဃိန့ၣ် ယဲယထံၣ်လၢအဝဲ ဘၣ်ဃးလၢကိးမနံၤကဟဲဖံးဟဲမၤတၢ်သ့ၣ်တဖၣ်န့ၣ် တၢ်ခွဲးတၢ်ယာ် အလံာ်အုၣ်သးလၢပယီၤပဒိၣ်ဒု တကြၢးလၢပတူၢ်လိာ်နီတမံၤဘၣ်. ဘၣ်ဃးလၢပ KNU ဟီၣ်ကဝီၤပူၤ ဘၣ်ဃးလၢအဝဲပမၤနီၢ်ကစၢ်တၢ်ပၢလီၤသး ပကပၢဆှၢလီၤပသးအဃိန့ၣ် ယဲယဆိကမိၣ်လၢအဝဲဘၣ်ဃးလၢမုၢ်ကျိၤဝဲၤကွာ်လၢကဟဲခီဖျိလၢပယီၤပဒိၣ်တၢ်ဖံးတၢ်မၤတၢ်ရဲၣ်တၢ်ကျဲၤသ့ၣ်တဖၣ် ကြၢးပတူၢ်လိာ်နီတမံၤဘၣ်နီၢ်ကီၢ်န့ၣ် ယဲယထံၣ်ယဲန့ၣ် တၢ်တခါန့ၣ်ဘၣ်ဃးတၢ်သူၣ်တၢ်ဖျး ခီပညီ အဝဲတၢ်ပှ့ၤတၢ်ဆါဒီး တၢ်သူၣ်တၢ်ဖျး ဘၣ်ဃးတၢ်ထုတ်လုပ်ရေး ဒီးဝဲမနုၤတၢ်ကထုးထီၣ်ဝဲဒီးကဝဲဒၣ်ဒီး ခံခါတခါလၢ instruction လၢဘၣ်တၢ်သူၣ်ထီၣ် အဝဲတၢ်ပီးတၢ်လီရဲၣ်န့ၣ် ကထုးထီၣ်ဝဲဒၣ်တၢ်ပှ့ၤတၢ်ဆါ ဝံၤဒီးအဂၤတခါန့ၣ် ကမ့ၢ်လၢအဝဲ ခရီးသွားလုပ်ငန်း အဝဲဒၣ်ကမၤဝဲ ဝံၤဒီး hotel န့ၣ်ပာ်မးနီၤ အိၣ်ဒီးန့ၣ်လီၤတၢ်လွံၢ်ခါယဲၢ်ခါယါန့ၣ် hotel နာ်က့တကြၢးမၤနီၢ်ကၠိၣ်ဒံးဘၣ် ခဲခါန့ၣ်တၢ်ပၢၢ်ဆၢဆၢကတီၢ်လီၤ. အဃိန့ၣ် ပယီၤပဒိၣ်နာ်က့တမ့ၢ်လၢတဝ့ၤနီၢ်ကၠိၣ်ဘၣ်. အဃိန့ၣ် ယဆိကမိၣ်လၢပတလိၣ်ပာ်ဂံၢ်ပာ်ဘါပယီၤနီတကၠိၣ်ဘၣ် ခဲကဲန့ၣ်န့ၣ် ဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်တကဲဘျုးလၢ KNU ဂီၢ်နီတကၠိၣ်ဘၣ်န့ၣ် အဝဲတကြၢးမၤနီတမံၤဘၣ်. ဒီးယကွၢ်လၢတမ့ၢ်တၢ်သနာ်တၢ်ဂၤန့ၣ် အဝဲန့ၣ်ဒီး အဝဲသ့ၣ်မၤဝဲန့ၣ်ဒီး လၢကီၢ်ပဒိၣ်ခံဖုတၢ်ပျဲပှဲၤဒီးမၤဝဲလီၤဒီး ယဲဒီး ယအိၣ်ဖှံန့ၣ် ကီၢ်ပဒိၣ်ခံဖု ကီၢ်ကၠီၣ်တဲၣ်ပဒိၣ်ဂ့ၤ အဝဲဒၣ်လၢအဝဲကီၢ်ပယီၤပဒိၣ်ဂ့ၤ တယဲတဝ့ၤနီတကၠိၣ်ဘၣ်. ပဒိၣ်သ့ၣ်တဖၣ် ပပာ်လုၢ်ပာ်ပှ့ၤအီၤတသ့နီတမံၤဘၣ်. ဘၣ်ဃးလၢပဟီၣ်ကဝီၤသ့ၣ်တဖၣ်န့ၣ် ပမ့ၢ်မၤန့ၣ် ကဘၣ်မ့ၢ်လၢပမၤလီၤ. ပကပၢဆှၢလီၤပကစၢ်သးအဃိန့ၣ် ကဘၣ်မ့ၢ်ပမၤလီၤ. ပလဲၤဟ့ၣ်ခွဲးလၢကီၢ်ပဒိၣ်တၢ်မၤဒီး အဝဲပတကျၢၤလီၤဘၣ် ပပၢဆှၢမတၤဒ်လဲၣ်. အဃိန့ၣ် ဘၣ်ဃးလၢပဟီၣ်ကဝီၤဒီး တၢ်လၢဟဲနုာ်လီၤသ့ၣ်တဖၣ်ဒီး ပကဘၣ်တြီဆၢ ပကဘၣ်တြီ ပကဘၣ်မၤ ပကဘၣ်မၤလၢပကစၢ်လီၤ. အဃိန့ၣ် အဝဲဒၣ် တၢ်ပၢၢ်ဆၢဒီး အဃိန့ၣ် ပအိၣ်လၢတၢ်ပၢၢ်ဆၢဒီး ပကဘၣ်မၤဒ်သိးလၢအဘၣ်ဒီတၢ်ပၢၢ်ဆၢလီၤမး. ပပျဲမၤကဲ ပဆိကမိၣ်လၢပယီၤပဒိၣ်လီၤ ဟိၣ်ဘံပဒိၣ်လီၤ ပာ်ဂံၢ်ပာ်ဘါ တသ့ဘၣ်. ပဝဲပဘၣ်ခွဲးထွဲး ပခွဲးထွဲးပဝဲဒၣ်. ဘၣ်မနုၤအဃိလဲၣ် ပတလီကီလၢအဝဲပယီၤပဒိၣ်က အဝဲပၢဆှၢပှၤကဲကဲဘၣ်. ဘၣ်မနုၤအဃိလဲၣ် ပယီၤပဒိၣ်န့ၣ် တဟ့ၣ်ပှၤတၢ်ခွဲးတၢ်ယာ်နီတဘျီဘၣ်ဒီး အဝဲဒၣ် တမ့ၢ်ပဒိၣ်လၢအဂ့ၤတဖုနီတကၠိၢ်ဒီးအဃိန့ၣ် ကညးက့ၤပာ်ဖျါထီၣ်ဖဲအံၤစံးကန့ၣ် အဃိန့ၣ်ဒီး ခီဖျိတၢ်မၤတရၢန့ၣ်ဒီး တမ့ၢ် တၢ်မၤထီဒါ အဝဲဒုး ကရၢမိၢ်ဝဲတၢ်မၤနီတခါအဃိန့ၣ်ဒီး ခါဖဲန့ၣ်ဒီး ပသဘောထားမ့ၢ်အိၣ်လၢပကထုးထီၣ် counter statement တဘျီဃီန့ၣ်ဒီး တၢ်တထုးထီၣ်ဘၣ်ဘၣ် ဝဲ ဒီးတထုးထီၣ်ဘၣ်ဘၣ် ကနီၢ်ကီၢ်ကဘၣ်ထုးထီၣ်မး. နာ်က့ခီဒ်န့ၣ် တဲဒၣ်ဝဲဖုရီ အဝဲဒၣ်ဘၣ်ဃးလၢပပၢၢ်ဆၢတၢ်ဆၢကတီၢ်ဒီး ပတပျဲပယီၤပဒိၣ် မၤမုၢ်ကျိၤဝဲၤကွာ်ဟ့ၣ်တၢ်ခွဲးတၢ်ယာ်, ပလဲၤဟ့ၣ်က့ၤပယီၤပဒိၣ်အတၢ်ခွဲးတၢ်ယာ်လၢအဝဲကပၢကဆှၢဝဲ မၤမုၢ်ကျိၤဝဲၤကွာ်လၢပဟီၣ်ကဝီၤ ပပၢၢ်ဆၢမတၤဒ်လဲၣ်. အဃိန့ၣ် ပပၢၢ်ဆၢတၢ်ဒီး ပတဟ့ၣ်ပယီၤတၢ်ခွဲးတၢ်ယာ်နီတမံၤဘၣ်. ပယီၤအံၤန့ၣ် မၤဝဲလၢအသံလီၤ ပံးပကျဲလၢအကျဲလီၤ. ဒ်သိးလၢပဟူးပဂဲၤတန့ၢ်ဘၣ်န့ၣ် အဝဲလူၤပံးဝဲမၤဝဲကိးမံၤဒဲးလီၤ. အဃိန့ၣ် ပဝဲဒၣ်နာ်က့ ပပၢၢ်ဆၢတၢ် ပဘၣ်ဆံထၢၣ်လၢ အဝဲရှဲရှဲဖိ အဝဲပျီပျးပျးဖိက့လီၤ. အဃိန့ၣ် တလိၣ်ဟ့ၣ်ခွဲးယာ်နီတကၠိၢ်ဘၣ်နီၢ်ကီၢ်န့ၣ် အိၣ်လၢ KNU စုပူၤလီၤ တၢ်သ့ၣ်တဖၣ်အံၤန့ၣ် KNU တကြၢးဟ့ၣ်ခွဲးလၢကဘၣ်မၤနီတကၠိၢ်ဘၣ်. ပတၢ်ဂံၢ်စၢ်ဘါစၢ်ညါခါန့ၣ် တၢ်မ့ၢ်ထုးထီၣ်န့ၣ်ဝံၤလံ, ပတထုးထီၣ်ဘၣ်ဘၣ်ဒီးတၢတဘျီ, လၢခံဘျီတဘျီတဟီန့ၣ်ဒီး တၢ်မံၤကိၢ်ထီၣ်ယၤ လၢခံခံအံၤအံၤဧါ, ဘျီန့ၣ်ဒီး ပၣ်ဃုာ်ဒီးယမံၤအတၢ်လီၤဖဲန့ၣ်, အဃိန့ၣ် ယဘၣ်က့ၤဆှၢထီၣ်လၢ EC တဘျီဒီး တၢ်လၢ AA KK န့ၣ် တမ့ၢ်ဆဲးလၢခီတၢ်မၤဖဲ မီထိၣ်သလ့ဘၣ်. တမံၤအီၤန့ၣ် အိၣ်တဘျ့ဒဲး, နမ့ၢ်အိၣ်လၢမ့ၢ်အီၤန့ၣ် မ့ၢ်အတၢ်န့ၣ် ကလဲၤတိဆိ အဝဲယတဲလၢ AA KK ကိးဝဲန့ၣ် ဘူးတ့ၢ်မုၢ်တၢ်လီၢ် casino တၢ်လီၢ်, ဝဲထံကျိလၢနခီဝဲန့ၣ် တၢ်လီၢ်လၢခီပညီဝဲသ့ၣ် ခီပညီကိးမုၢ်နံၤခံဘျီကမၤဝဲန့ၣ် ဖဲအဝဲပမ့ၢ်ကွၢ်ဟီဒ်န့ၣ် ပိာ်တ့ၢ်ဝဲအလီၢ်အကျဲတအိၣ်နီတမံၤဘၣ်. တၢ်လီၢ်သ့ၣ်တဖၣ်န့ၣ် ပမ့ၢ်ဒၣ်တၢ်ကီၢ်သူလ့ၤ အဝဲအလီၢ်အကျဲလီၤ. ဘၣ်ဃးလၢမုၢ်ကျိၤဝဲၤကွာ်တၢ်ဖံးတၢ်မၤသ့ၣ်တဖၣ် အိၣ်လၢ KNU စုပူၤလီၤ. အိၣ်လၢကီၢ်သူလ့ၤပဒိၣ်စုပူၤခဲလၢာ်ခဲဆ့လီၤ. ပိာ်တ့ၢ်ဝဲန့ၣ် အဝဲကဲ BGF ဧါ အကဲမတၤဒ်လဲၣ် တၢ်ပၣ်န့ၣ် တကြၢးန့ၣ် ဟ့ၣ်တၢ် KNU ဟ့ၣ်တၢ်ခွဲးတၢ်ယာ်လၢကဘၣ်မၤတၢ်သ့ အဝဲတၢ်မၤပၢအိၣ်နီတမံၤဘၣ်. အဃိန့ၣ် တၢ်သ့ၣ်တဖၣ်အံၤန့ၣ် ပလဲၤဟ့ၣ်ခွဲးကဲဘျီ ပပၢၢ်ဆၢမတၤလဲၣ် ပတၢ်အံၤ အိၣ်ကနဲပှၤမၤလဲလဲဘျီဒီး ပဒုးအိၣ်ထီၣ် KNU အမံၤဒီး အဝဲကီၢ်သူလ့ၤပဒိၣ်အံၤဒီး ပပၢၢ်ဆၢတၢ်ဒီး ပမၤမတၤဒ်လဲၣ်. အခီပညီပတၢ်အံၤန့ၣ် အဝဲပတြီဆၢ ပပၢၢ်ဆၢတၢ်ဒီး ပကဘၣ်တြီမး ပကဘၣ်တဲ. အဃိန့ၣ် ပလဲၤဟ့ၣ်ခွဲးကဲကဲဘျီဒီး ပမၤမတၤလဲၣ် အိၣ်အီၣ်အိၣ်အီၣ်ကဲလီၤဒီးတဘၣ်ဘၣ်. တၢ်လီၢ်ဆဲးစးလီၤန့ၣ် ပှၤတူၢ်ဖးထီဝဲဒီး ကသိးပၣ်ဃုာ်ဒီးပှၤ အဃိန့ၣ်ဒီး မ့ၢ်တမ့ၢ်ဒီးလဲၤကွၢ်သု ဒီးပၣ်ဃုာ်ဝဲ တမ့ၢ်ဘၣ်ဒီး ခါဖဲန့ၣ်ဒီး statement ကရၢထုးထီၣ်လီၤန့ၣ် ဖဲအံၤစံန့ၣ်ပတဲ ဘၣ်ဆၣ်ဒီး ခိၣ်ပနၢ်တၢ်ပှၤလဲၤတုၤအိၣ်ဒီး တၢ်သူၣ်ထီၣ်အိၣ်ဒီးစှၤဖျၢၣ်ခါဖဲန့ၣ် အဃိန့ၣ်ဒီး ဒီးတမ့ၢ်ပှၤမ့ၢ်ပာ်သးဘၣ် casino တအိၣ်ဘၣ် ဒီးအဝဲဒၣ်အဃိန့ၣ်ဒီး ပှၤမံထီၣ် casino န့ၣ် KK မ့ၢ်ဒၣ်ပူၤတ့ၢ်ဝဲတၢ် အဝဲသ့ၣ် ပယဲၢ်တၢ်န့ၣ်ဒီး ခါဖဲန့ၣ်ဘၣ်ထုးထီၣ် တထုးထီၣ်ဘၣ်ဘၣ် ဒီးလၢခံကတၢၢ်ခဲမ့ၢ်ဝဲန့ၣ် ဖျါထီၣ်လီၤဝဲန့ၣ် ဖျါထီၣ်လီၤတၢ်သူၣ်ထီၣ်အိၣ်ပှဲၤထူ ယမၤတလဲၤတုၤနီတဘျီဘၣ်. ယဲယလဲၤခါန့ၣ် တၢ်သူၣ်ထီၣ်အိၣ်ဒၣ်ဒဲတဖျၢၣ်လီၤ ဘုခ့ကျိးဒဲတဖျၢၣ် ဒီးဖဲအဝဲတၢ်ပှၤကမၤမတၤလဲၣ်မး အဝဲ နကဲ KNU ပၢၢ်ဆၢတၢ်အဃိန့ၣ် ပ KNU EC ဒီတဖုညါအဝဲဒၣ် အဝဲပှၤကသူၣ်ထီၣ်ပှၤကမၤထီၣ်မတၤလဲၣ်လၢပဟီၣ်ကဝီၤပူၤလၢပဟံၣ်ပူၤမး ပမ့ၢ်တသ့ၣ်ညါထွဲဘၣ်ဘျီဒီး ပကမၤယဲလဲၣ် ပပၢၢ်ဆၢမတၤဒ်လဲၣ် တၢ်သ့ၣ်တဖၣ်အံၤ အဃိန့ၣ် အဝဲဒၣ် ပိာ်တ့ၢ်ဝ့သ့ၣ်မတၤ ပိာ်ဆံၣ်သူၣ်သ့ၣ်မတၤ မူဒါတအိၣ်လၢအဝဲကဘၣ်မၤမုၢ်ကျိၤဝဲၤကွာ် ကဘၣ်အိးထီၣ်အဝဲ hotel ကဘၣ်အိးထီၣ်မတၤလဲၣ်နီတကၠိၢ်ဘၣ်. အဃိန့ၣ် ပကဘၣ်သ့ၣ်ညါတၢ်သ့ၣ်တဖၣ်အံၤန့ၣ် ပပၢၢ်ဆၢတၢ်ဆၢကတီၢ်ခဲခဲနံၣ်အံၤန့ၣ် ခဲခဲနံၣ်ပမၤမတၤဒ်လဲၣ်. အိၣ်က့ၤပအိၣ်ကဲအံၤလၢ ပပၢၢ်ဆၢတၢ်ဒီးပပာ်က့ၤအမံၤကဲကဲန့ၣ်လၢ ပပၢၢ်ဆၢတၢ်ဒီးအဝဲပကဘၣ်သ့ၣ်ညါတၢ်သ့ၣ်တဖၣ်န့ၣ်မး အဃိန့ၣ် မူဒါသ့ၣ်တဖၣ်အံၤ တဲမုၢ်ကီၢ်ဝံၤလံမး အဃိန့ၣ် ကြၢးလၢပနီၤလီၤမူဒါအဝဲသ့ၣ်တဖၣ်န့ၣ် လၢတဂၤလၢမူဒါတဂၤလၢမူဒါန့ၣ် နဲခီဖုရီဟီဒီး မူဒါအိၣ်လၢဘၣ်ဃးလၢဒီသဒၢဝဲၤကျိၤတပၤဒီး အဝဲဟံးတုၤလီၤတီၤလီၤလၢဒီသဒၢဝဲၤကျိၤတပၤအံၤ ဘၣ်ဃးလၢဟီၣ်ခိၣ်ကပ့ၤတပၤန့ၣ်ခီဒ်န့ၣ် ဟံးဃုထၢထီၣ်ဝဲၤကျိၤတဘိ ဒီးဒုးအိၣ်ထီၣ်က့ၤဝဲၤကျိၤတဘိဒီး မူဒါခိၣ်အဝဲဝဲၤကျိၤခိၣ်လၢအဝဲကဘၣ် ဖီၣ်မူဒါသ့ၣ်တဖၣ်တုၤလီၤတီၤလီၤဒီး ကြၢးလၢပဒုးအိၣ်ထီၣ်က့ၤဝဲၤကျိၤတဘိ ဘၣ်ဃးလၢအဝဲဟီၣ်ခိၣ်ကပ့ၤတပၤအံၤန့ၣ် ဝံၤဒီးဘုခ့န့ၣ် ဖဲပှၤမၤဝံၤသီလီၤ ခဲပှဲၤထးတီၤဘၣ် ယတသ့ၣ်ညါ အဃိန့ၣ် တမံၤတမံၤဝံၤန့ၣ် တၢ် ခီန့ၣ် statement တၢ်ထုးထီၣ်လံ ဟီၣ်ခိၣ်လၢ company ခံဖျၢၣ် ဟံးန့ၢ်ဝဲပှ့ၤန့ၢ်ဝဲလၢကမျၢၢ်အိၣ်ဒီးကပာ်လီၤဝဲပနဲၣ်ယၤ တၢ်ရဲၣ်တၢ်ကျဲၤဝဲန့ၣ်နီၤ, ယလဲၤန့ၣ် ဟီၣ်ခိၣ်ဝဲန့ၣ် အိၣ်ဒီးလံာ်ဒီးလဲၢ်, ကမျၢၢ်တဂၤန့ၣ် အခီပညီအဟီၣ်ခိၣ်န့ၣ် ပယကး, ဘၣ်ဆၣ် တမ့ၢ်ဝဲ KNU ပဒိၣ်ဟ့ၣ်ဝဲသ့ၣ် အဝဲဟီၣ်ခိၣ်ကပ့ၤအလံာ်ဘၣ်. ကီၢ်ပယီၤပဒိၣ် ကရင်ပြည်နယ်အစိုးရ ဟ့ၣ်ဝဲသ့ၣ်အိၣ်ဒီး အဝဲအ grant ဒီးဝဲဒုးန့ၣ်, တၢ်ရဲၣ်တၢ်ကျဲၤ တမ့ၢ်လၢ KNU ဝဲဒုးဘၣ်. ဘၣ်ဃးလၢဟီၣ်ခိၣ်ကပ့ၤလၢ ကီၢ်သူလ့ၤဟီၣ်ကဝီၤပူၤသ့ၣ်တဖၣ် ပဝဲပထံၣ်လၢကဘၣ်အိၣ်လၢကီၢ်သူလ့ၤ အဝဲအတၢ်ပၢတၢ်ဆှၢအဖီလာ်လီၤ. အဃိန့ၣ် ဘၣ်ဃးလၢပယီၤဟီၣ်ခိၣ် grant မတၤဒု grant သ့ၣ်တဖၣ်န့ၣ် ပတအဲၣ်ဒိးတူၢ်လိာ်နီတမံၤဒံးဘၣ်. ခဲခဲန့ၣ် အဲၣ်ဒိးတူၢ်လိာ်နီတကၠိၢ်ဒံးဘၣ်. ဘၣ်မနုၤအဃိလဲၣ် တမ့ၢ်လၢပသူၣ်ထီၣ် federal န့ၢ်လံက့ၤတမ့ၢ်က့ၤဘၣ်. တမ့ၢ်လၢပမၤ အဝဲပဒိၣ် အဝဲပယီၤပဒိၣ် အဝဲ ပတအဲၣ်ဒိးပာ်ကါဘၣ်. နီၢ်ကီၢ်ကီၢ်ပယီၤပဒိၣ် ခီဖျိလၢအဝဲ ပၢပြးတၢ်တလိၤသူလီၤကၠိၢ်ဘၣ်အဃိန့ၣ် ဝဲတအဲၣ်ဒိးဟ့ၣ်ဘၣ်. နီၢ်ကီၢ် KNU ကဘၣ်ဖီၣ်မူဒါတုၤလီၤတီၤလီၤခဲလၢာ်ခဲဆ့တၢ်သ့ၣ်တဖၣ် ပယီၤပဒိၣ်အ grant ပယီၤဟဲမၤဟီၣ်ခိၣ် grant လၢပဟီၣ်ကဝီၤဝံၤသ့ၣ်တဖၣ်န့ၣ် ပတဟ့ၣ်နီတမံၤဘၣ်. ဘၣ်မနုၤအဃိလဲၣ် ပဃ့ထီၣ်တၢ်လၢပကပၢဆှၢလီၤပကစၢ်သးအဃိန့ၣ် တလိၣ်လၢပှၤကမၤန့ၢ်ပှၤ ပကဘၣ်ဟ့ၣ်အခွဲးလၢပှၤကမၤန့ၢ်ပှၤ ယဲန့ၣ် တူၢ်လိာ်တသ့နီတမံၤဘၣ်. တၢ်သ့ၣ်တဖၣ်န့ၣ် နီၢ်ကီၢ်န့ၣ် ဝံၤဒီးအဂၤတမံၤန့ၣ် မီထိၣ်သလဲမ့ၢ်သုးက့ဃု, သုးက့ဃု ဝံၤဒီးဒူပျၢ်ကီၢ်ရ့ၣ်, ပပာ်ပနီၣ်ဂ့ၤ ဘၣ်ဆၣ် ပအိၣ်ဆိးယ့တတုၤလီၤဘၣ်. ဘၣ်မီထိၣ်သလဲန့ၣ် မီထိၣ်သလဲသဝီ အိၣ်ဆိးယ့မူန့ၣ်ပယီၤ, အစခါမူန့ၣ်ပယီၤ ဘၣ်မနုၤအဃိလၢအဝဲပတၢ်ပၢတၢ်ပြး ပလဲၤလီၤတတုၤလီၤဘၣ်လဲၣ်အဃိန့ၣ် မ့ၢ်ကွၢ်ခီဖုထီၣ်တမ့ၢ်ယၤ အဃိန့ၣ် အဝဲခိၣ်နၢ်တဂၤဒီး ဟံးမူဒါဝဲၤကျိၤတဘိဒီး ဟံးမူဒါအါမံၤဘျီဒ်န့ၣ် ဖီၣ်တတုၤလၢၤဘၣ်. ဒီးအဝဲဒၣ် ပှၤဘၣ်မူဘၣ်ဒါသ့ၣ်တဖၣ် ဟံးမူဒါလဲၤတတုၤလီၤတီၤလီၤနီတကၠိၢ်ဒီး အဃိန့ၣ် လဲၤကမူၤကမၣ်သးကဲထီၣ်သးဝဲကဲကဲအံၤန့ၣ် အဃိန့ၣ် နီၢ်ကီၢ်န့ၣ် တကြၢးလၢပကဘၣ်ဟ့ၣ်ပယီၤတၢ်ခွဲးတၢ်ယာ်လၢကပၢဆှၢပှၤကမၤန့ၢ်ပှၤနီတမံၤဘၣ်. အဃိန့ၣ် နီၤလီၤက့ၤ အဝဲဒၣ်မူဒါဝဲၤကျိၤတၢ်ဖံးတၢ်မၤသ့ၣ်တဖၣ် လီၤအိၣ်ဒီဒူၣ်လၢပကဘၣ်မၤသကိးတၢ်န့ၣ် အဃိန့ၣ် ပကဃုထၢထီၣ်လၢ EC စးကီးဂၤဒီး ကဟံးမူဒါခဲလၢာ်ခဲဆ့ကဖီၣ် တဂၤဃီန့ၣ် တဖီၣ်တဝးဘၣ်. အဃိန့ၣ် နထံၣ်ယၤအံၤ တၢ်ကဲထီၣ်သးဘၣ်ဝဲတသ့ၣ်ညါနီတမံၤ အဃိန့ၣ်ဒီး အဝဲမ့ၢ်တၢ်ကီတခါလီၤ. အကၠိန့ၣ်ဒီးပယီၤအကၠိ အဃိန့ၣ်မး အကၠိဒီးပယီၤကၠိ ပယီၤဟဲသူၣ်ထီၣ်နကၠိ နီၢ်ကီၢ်ကဘၣ်သူၣ်ထီၣ်ကီၢ်သူလ့ၤကၠိမး ပဂံၢ်ပဘါတအိၣ်ဘၣ် ပကသူၣ်ထီၣ်ကၠိန့ၣ် ပယီၤလူၤပံးမၤ ပံးမုၢ်ကျိၤဝဲၤကွာ်ကျဲ ဆီၣ်တံၢ်ပှၤလၢအနးကတၢၢ်ဒ်သိးလၢပသူၣ်ထီၣ်ပကၠိပကၠီၣ်သဲးမတၤတန့ၢ်နီတကၠိၢ်ဘၣ်န့ၣ် အဝဲဟဲပၢလီၤန့ၢ်ပှၤအတၢ်ပၢတၢ်ပြး ဟဲပၢလီၤန့ၢ်ပှၤအကၠိကၠီၣ် ပဝဲပပှၤကလုာ်ပှၤကညီအံၤန့ၣ် ပကအဲၣ်ဒိးလၢပကနီၢ်ကစၢ်တၢ်ပၢလီၤသးအဃိန့ၣ် ပလီၢ်ကီလၢပကၠိပကၠီၣ်ဂ့ၤန့ၣ် ကဘၣ်အိၣ်လၢပစုပူၤ ပတၢ်ဖံးတၢ်မၤသ့ၣ်တဖၣ်ကဘၣ်အိၣ်လၢပစုပူၤလီၤ. အဃိန့ၣ် ပလဲၤဟ့ၣ်အခွဲးလၢပယီၤပၢဆှၢပှၤယဲဘျီဒီး ပမၤမတၤဒ်တၢ်ပၢဆှၢလဲၣ်. အဃိန့ၣ် တၢ်ဝဲန့ၣ် ပမ့ၢ်တဲလၢဒူပၢ်ကီၢ်ရ့ၣ်ဟီၣ်ကဝီၤဝဲန့ၣ် အဝဲပတၢ် အဝဲတတုၤလီၤဘၣ်, ပလၢပှၤငွေတအိၣ်ဘၣ်, ပှၤအာဏာပိုင်န့ၣ် မ့ၢ်ဒၣ် မြဝတီ ဝ့ၢ် အဝဲအတကီၢ်ပူၤလီၤ. ပလိာ်ပာ်ခွ့ၣ် တအိၣ်နီတမံၤဘၣ် တအိၣ်နီတဆံးဘၣ်, ပလိာ်ပာ်ခွ့ၣ်လဲၤလဲၤလီၤ. ပနီၢ်ကစၢ်တၢ်ပၢလီၤသးအံၤန့ၣ် ဘၣ်ဃးလၢဟီၣ်ကဝီၤကီၢ်သူလ့ၤဟီၣ်ကဝီၤသ့ၣ်တဖၣ်န့ၣ် မြဝတီ ဂ့ၤ မ့ၢ်ကီၢ်သူလ့ၤတၢ်ပၢခဲလၢာ်ခဲဆ့လီၤ. ပယီၤဟဲ မၤနၢၤအီၣ်ဃီပှၤဒီး ဆီၣ်တံၢ်မၤနၢၤပှၤဒီး ပၢပြးဆူၣ်ပှၤလီၤ. အဃိန့ၣ် မြဝတီ ဂ့ၤ အဝဲမတၤဒ်လဲၣ်န့ၣ် ပာ်ဒိၣ်ပာ်ထီပယီၤနီတကၠိၢ်တဂ့ၤ. အဃိန့ၣ် ပကသူၣ်ထီၣ်ပနီၢ်ကစၢ်တၢ်ပၢလီၤသးအံၤန့ၣ် အဝဲပကဘၣ်ဆံးထၢၣ်ဒီး ပလိၣ်တြီပတြီလီၤ. ပတလိၣ်ဟ့ၣ်ခွဲးဘၣ်ဒီး ပတဟ့ၣ်ခွဲးဘၣ်လီၤ. အဃိန့ၣ် ခဲခဲန့ၣ်ပၢဆှၢတၢ် ပကဘၣ်မၤသကိး. အအံၤပလဲၤထံၣ်လၢပယီၤပဒိၣ်တၢ် ပယီၤပၢလဲၣ်နီၤ ပမၤမတၤလဲၣ်. ပပၢဆှၢတၢ်ဒီး မ့ၢ်ပမၤဂ့ၤတၢ်ပၢဆှၢ မတၤဒ်တၢ်ပၢဆှၢလဲၣ်. အဃိန့ၣ် အဝဲဒၣ် ပတၢ်မုၢ်လၢ်ကွၢ်စိလၢပပှၤကလုာ်အဂီၢ် တမ့ၢ်လၢ ပတၢ်ပၢဆှၢန့ၣ် မ့ၢ်မတၤလဲၣ်, မ့ၢ်တၢ်ပၢဆှၢတခါလၢမ့မ့ၢ်လၢ ပကမၤအီၣ်တၢ်ခွဲးတၢ်ယာ် ပအိၣ်လၢပယီၤပဒိၣ်စုဖီလာ်, အံၤခီပညီန့ၣ် ဖျါလၢပအိၣ်လၢပယီၤဖီလာ်လီၤမး, ပအိၣ်လၢပယီၤပဒိၣ်တၢ်ပၢဆှၢဖီလာ်လီၤ. ပကဲ KNU ပဒိၣ်တဖုနာ်က့န့ၣ် အခီပညီန့ၣ် ပအိၣ်လၢပယီၤတၢ်ပၢတၢ်ဆှၢဖီလာ်လီၤ. တဂ့ၤဘၣ်. အဃိန့ၣ် ပဆံးတၢ်လၢတၢ်ပၢဆှၢ ပကဘၣ်မၤဒ်သိးတၢ်ပၢဆှၢအကျဲလီၤ. ဒီး ဟီၣ်ခိၣ်လၢတၢ်ဝဲဒ်န့ၣ် မ့ၢ်ဒၣ် ကီၢ်ပယီၤပဒိၣ် ပြည်နယ်အစိုးရ ဟ့ၣ် ခီပညီတၢ်ပျဲလၢ ကုမ္ပဏီ မီလီၤအံၤ ကုမ္ပဏီလၢကမၤတၢ်ဖဲန့ၣ် ဟ့ၣ်နီၢ်ကၠူၣ်ရ့ၣ် တဝဲ မူဒါခဲလၢာ်ခဲပျီန့ၣ် အိၣ်ဝဲလၢကီၢ်သူလ့ၤပဒိၣ်စုပူၤလီၤ. တမ့ၢ်လၢပယီၤပဒိၣ်ဘၣ်. အဝဲန့ၣ်လဲၤထံၣ်လၢကီၢ်ပယီၤပဒိၣ် အဝဲဟ့ၣ်ဝဲအခွဲး ကီၢ်ပယီၤဟ့ၣ်ဝဲအခွဲး အဃိန့ၣ် ပယီၤပဒိၣ်တယါတဝ့ၤနီတမံၤဘၣ် ပၢဆှၢတၢ်န့ၣ် လဲၤထံၣ်ယၤ တမျူတမျါ ပၢဆှၢတၢ်လီၤ မၤသံမၤဝီတၢ် ပၢဆှၢတၢ်တဘၣ်နီတကၠူၣ်ဘၣ်. အဃိန့ၣ် ပယီၤပဒိၣ်အံၤန့ၣ် နကွၢ်အဂ့ၤအဘၣ်ပၢတၢ်ဘၣ်အိၣ်ပှဲၤကွဲးလဲၣ် တဘၣ်ဘၣ်. အဃိန့ၣ် ပတဘၣ်ပာ်လၢပယီၤပဒိၣ် အဝဲ ပာ်ဂံၢ်ပာ်ဘါဒီး တ့ၢ်ထီၣ်သရၣ်လၢပယီၤနီတစဲးဘၣ်. ခဲခဲနံၣ်ပယီၤဒုး ထံၣ်လၢတမ့ၢ်လၢ အဝဲ တရားဝင်နီတကၠိၢ်ဘၣ်. ဘၣ်ယၤန့ၣ် တရားဝင်ဟီၣ်ခိၣ်လီၤ. တမ့ၢ်လၢ KNU ဖဲဟီၣ်ခိၣ်ကပ့ၤဘၣ်. KNU တၢ်လီၤ. ခဲလၢာ်ခဲဆ့န့ၣ် KNU တၢ်လီၤ. တၢ်ကစီၣ်လၢဟူထီၣ်သါလီၤ လၢယပာ်ဃုာ်ပာ်ဂီၢ် ဒီးလၢပကြၢးမ့ၢ်တၢ်ပာ်ဃုာ်ပာ်ဂီၢ်ဝဲန့ၣ်ဒုး လ့ၤတက့ၤတမ့ၢ်ဘၣ်. တၢ်ဖံးတၢ်မၤတမ့ၢ်ဝဲ KNU တၢ်ဖံးတၢ်မၤ, ဝဲ KNU တၢ်ဖံးတၢ်မၤ ပှၤမၤလၢထံရူၢ်ကီၢ်သဲး သုးဂ့ၢ်ဝီဒၣ် ဂ့ၢ်တၢ်ဝီလၢအဂၤ, အဝဲန့ၣ်မုၢ်ကျိၤဝဲၤကွာ်တၢ်ဖံးတၢ်မၤ, အဒိယမ့ၢ်အဲၣ်ဒိးမၤတၢ်မၤဝဲန့ၣ် ယကဘၣ်ဟးထီၣ်လၢ အဝဲဒၣ် ယမူနၤလၢအိၣ်ဒီးယၤခဲအံၤဒီး ယကဘၣ် ဖုရီ အဝဲဒၣ်တၢ်ဖံးတၢ်မၤသ့ၣ်တဖၣ်ပတဲန့ၣ်မ့ၢ်လံ, အဝဲဒၣ်အဃိန့ၣ် ဘၣ်ဃးလၢ အဝဲဒၣ် တအိၣ်လၢ KNU စုပူၤဘၣ်တမ့ၢ်ဘၣ်, အိၣ်လၢ KNU စုပူၤခဲလၢာ်ခဲဆ့လီၤ. အိၣ်ကီၢ်သူလ့ၤပဒိၣ်စုပူၤခဲလၢာ်ခဲဆ့လီၤ. တၢ်သ့ၣ်တဖၣ်အံၤန့ၣ် အဃိန့ၣ် တဲလၢတဘၣ်ဃိဘၣ်ဃးဒီးနၤဘၣ်ဒီး အဝဲပလဲၤမၤတၢ်ပၢၢ်ဆၢအံၤမနုၤလဲၣ်. ပတၢ်မုၢ်လၢ်ကွၢ်စိအီၤလၢပပှၤကလုာ်သ့ၣ်တဖၣ် အဝဲပနီၢ်ကစၢ်ကပၢလီၤသး ဒ်သိးလၢပကွၢ်ထွဲ အဝဲပကဒုးအိၣ်ထီၣ်က့ၤပကီၢ်သူလ့ၤပဒိၣ်လၢပကပၢဆှၢလီၤသး တမ့ၢ်ဧါ. အဃိန့ၣ် ဘၣ်တဘၣ်တမ့ၢ်လၢအဝဲ တၢ်အိၣ်သးဝဲဒၣ် ဘၣ်ဒီးအဝဲ KNU ခိၣ်နၢ်ခဲနံၣ် အတၢ်ပၢတၢ်ပြးဒ် ဖျါတရှဲတလဲဘၣ်ခီဖျိလၢအဝဲခီပညီန့ၣ် ဒုးအိၣ်တၢ်ကရၢကရိတဖုလၢအဝဲကအိၣ်လၢပယီၤဖီလာ်ဒီး အဝဲကလူၤပယီၤတၢ်ဘၣ်သးဒီးမၤတၢ်လၢပယီၤအဂီၢ်ဒီးမၤအီၣ်က့ၤကဲလီၤ. မ့ၢ်မၤကဲကဲဒီး ပတလိၣ်ပၢဆှၢတၢ်ဘၣ်, တလိၣ် KNU ဘၣ်, တလိၣ်ကီၢ်သူလ့ၤပဒိၣ်နီတကၠိၢ်ဘၣ်, ပတလိၣ်မၤနီတမံၤဘၣ်. အဝဲပတလိၣ်မၤတၢ်နီတမံၤဘၣ်, ပတလိၣ်ပၢဆှၢတၢ်ဘၣ်, တၢ်ကရၢကရိနာ်က့ၤ တလိၣ်အိၣ်နီတကၠိၢ်လၢၤဘၣ်. အဃိန့ၣ် ပမ့ၢ်အိၣ်ပိၢ်ကဲကဲန့ၣ် အဃိန့ၣ် ပပၢဆှၢတၢ်အဃိန့ၣ်ဒီး ပကဘၣ်ဆံးထၢၣ်မး, ပကဘၣ်တြီ, ပကဘၣ်တဲ, ပကဘၣ်သ့ၣ်ညါတၢ်လၢဘၣ်ထွဲလိာ်သးဒီးပှၤသ့ၣ်တဖၣ်ပဟီၣ်ကဝီၤ. အဃိန့ၣ် အဝဲ တၢ်လီၢ်တၢ်ကျဲလၢပကပၢဆှၢအီၤသ့ၣ်တဖၣ်အံၤန့ၣ်, အဃိန့ၣ် ပမ့ၢ်မၤကဲအခီဒီး အခီပညီန့ၣ် ပတလိၣ်ပၢဆှၢတၢ်ဘၣ်, ပလိၣ်ပၢဆှၢတၢ်ဘၣ်. အခီပညီကီၢ်သူလ့ၤအဝဲတလိၣ်ဘၣ်, တလိၣ်ကီၢ်သူလ့ၤပဒိၣ်တလိၣ်အိၣ်ဘၣ်, KNU ကီၢ်သူလ့ၤပဒိၣ်တလိၣ်နီတမံၤဘၣ်. ပမ့ၢ်မၤပိၢ်ကဲကဲန့ၣ် အအံၤပမၤ KNU ပဒိၣ်က့ၤ, ဒီးအဝဲဒၣ်ကီၢ်သူလ့ၤအဝဲ KNU က့ၤ, နာ်က့ၤ တၢ်ဖံးတၢ်မၤလၢအဘၣ်ထွဲလိာ်သးဒီးပှၤလၢပဟီၣ်ကဝီၤသ့ၣ်တဖၣ်ကဲထီၣ်သးဒီး ပတသ့ၣ်ညါနီတမံၤ. အဃိန့ၣ် တမ့ၢ်တၢ်ပၢဆှၢဘၣ်ပတၢ်အံၤ ဘၣ်လဲၤမၤ လဲၤထီၣ်လီၢ်ကိးပနံာ်ဒီး ယကဘၣ်မၤအီၤသု. ဘၣ်ဆၣ်ဝဲန့ၣ်မ့ၢ်ဒၣ် ကိးပနံာ်လၢအမ့ၢ်မီလီၤအ့ၣ်, ဒီးလၢကၠီၣ်တဲၣ်န့ၣ်လၢ tradition ကိးပနံာ်ခံဖျၢၣ် မုၢ်ဂီၤဝဲတၢ်ဖံးတၢ်မၤလီၤ. လၢဖဲ ဝံၤဒီးအဂၤတမံၤန့ၣ် ပှၤကသူၣ်ထီၣ်ဝ့ၢ်သီဧါ, ဒ်သိးတဲန့ၣ် ယဲယတသ့ၣ်ညါက့ၤဘၣ်. ဝံၤဒီးအဂၤတၢ်လၢအဲၣ်ဒိးတဲရှဲန့ၣ် ဒီးကီၢ်သူလ့ၤပဒိၣ်ဒီဖုဒီးပှၤကသူၣ်ထီၣ်ဝဲဒၣ် အဝဲဒၣ် တၢ်မၤမ့ၢ်တသ့ၣ်ညါထွဲဘၣ်ဒီး အဝဲန့ၣ်ဒီး ပမၤမတၤဒ်လဲၣ်, ပပၢဆှၢမတၤဒ်လဲၣ်. ပတသ့ၣ်ညါထွဲနီတကၠိၢ်ဒီး အဃိန့ၣ် ခိၣ်နၢ်သ့ၣ်တဖၣ် ပမ့ၢ်တီၣ်ထီၣ်လၢပှၤကၠီကီၢ်သူလ့ၤဒ့မုၣ်ဖိသ့ၣ်တဖၣ်န့ၣ် ကဘၣ်ဒီးကဖျဲးဒိၣ်ဒံး ကၠီကီၢ်သူလ့ၤဒ့မုၣ်, ဒ့မုၣ်သုးက့လွံၢ်ဂ့ၤ ဒ့မုၣ်မတဂၤသ့ၣ်လဲၣ်တဖၣ်န့ၣ် သီၣ်ဟီၣ်ကယၢ်ပာ်အၢ မ့ၢ်တီၣ်ထီၣ်ခိၣ်နၢ်လၢပှၤတဖၣ်ဘၣ်ဒီးအဝဲ ကသ့ၣ်ညါတၢ်အါဒိၣ်တစဲးဖိ. အဃိန့ၣ် အဝဲဒၣ် ပကဘၣ်ဘှီဘၣ်ထီၣ်က့ၤမး. အဃိန့ၣ် ဒ်သိးပတဲသိး နီၢ်ကီၢ်ဒုးဖုရီဒီး အမူဒါအိၣ်လၢအဝဲဒၣ် အဝဲသုးနီၤ, သုးအဝဲဒီသဒၢဝဲၤကျိၤတပၤဒီး ပကတဲလၢအဝဲတသ့ၣ်ညါထွဲဘၣ်တခါဒီး အဝဲပကတဲ အဝဲ ပတဟံးအရ့နီတကၠိၢ်က့ၤဘၣ်ဒီး ပကဆိကမိၣ်လၢအဝဲတနၢ်ပၢၢ်ထွဲဝဲဒၣ်. အဃိန့ၣ် နီၢ်ကီၢ်ဒုး ခိၣ်နၢ်တဂၤဒုး တၢ်အဝဲတဒိၣ်တဆံးဒုး ကြၢးသ့ၣ်ညါထွဲဒၣ်ဝဲက့ၤမး တလၢ မ့တမ့ၢ်အတၢ်ဖံးတၢ်မၤဘၣ်နာ်က့ၤန့ၣ် မီလီၤအံၤအလ့ ခီ manager အဝဲဒၣ်အဒိၣ်ကတၢၢ်န့ၣ် အဝဲ ပကိးလၢလီၤဆူ လၢအမံၤလၢမၢ်ဖိတဲလၢန့ၣ် ဝ့ၢ်ကၠီ တဲယၤန့ၣ် ခီပညီန့ၣ် ကမၤသကိးတၢ်ဒီး အဝဲဒၣ် Trade Asia တမ့ၢ်ကမၤသကိးဒီးဝ့ၢ်ယၤဒီးလၢဖျါဒီးဝ့ၢ်ယၤအံၤတသ့ၣ်ညါဘၣ်. အဝဲ Trade Asia ဝဲအံၤန့ၣ် အိၣ်လၢဝ့ၢ်ယၤအဂီၢ်န့ၣ် တၢ်ဖးဒိၣ်ယၤလၢ international အဖီလာ် ယတသ့ၣ်ညါယံၤဘၣ်. ယမ့ၢ်သ့ၣ်ညါန့ၣ် ယတလဲၤထီၣ်ယံၤဘၣ်. အဃိန့ၣ်တၢ်ယအဲၣ်ဒိးတဲရှဲဝဲန့ၣ်လီၤ. မ့ၢ်မ့ၢ် ဖုရီ အဝဲဒၣ် နၢ်ပၢၢ်သ့ နၢ်ပၢၢ်သ့ နာ်က့ၤခီဒီး အဝဲ မ့ၢ် ကၠီကီၢ်သူလ့ၤတဲသကိးတၢ်ဒီး ဖုရီဒ်တမ့ၢ်လၢတဲလၢ topic လၢဖုရီတဲတခါအံၤ ဒ်တမ့ၢ်ဘၣ်. ကၠီကီၢ်သူလ့ၤတဲလၢ ကၠီကီၢ်သူလ့ၤကစၢ်တၢ်ထံၣ်ဒၣ်ဝဲ တၢ်ဆိကမိၣ်ဒၣ်ဝဲလီၤမးနီၤ. ဘၣ်မနုၤအဃိလဲၣ်န့ၣ် အဝဲဒၣ် အဝဲပထံၣ်ဘၣ်လၢပခိၣ်ပနၢ်သ့ၣ်တဖၣ် အဝဲ တဲလီၤတၢ်ကဲဒီး အဃိန့ၣ် ပမ့ၢ်ဘၣ်ဟ့ၣ်ကူၣ်ဟ့ၣ်ဖး ဘၣ်တဲသကိးဂ့ၤဒီး ပကတဲသကိးသ့လီၤ. အဂၤတမံၤဟီဒ်န့ၣ် နၢ်ဟူဒီးလၢအဝဲဖု Johnny နာ်က့ၤကဲန့ၣ်ကလီၤ တဲတၢ်တဘူၣ်ဘၣ်. ဃိသတးလၢကမူးကမၣ်ဒီးပှၤ အဝဲကတဲအီၤကဲလဲၣ်ကဲလဲၣ် တဲဟီတလိၣ်ဘၣ် ဖုကၠီနံၤ နာ်က့ ဘၣ်ဃးလၢအမူဒါ ဘၣ်ဃးလၢသုးတကပၤအံၤန့ၣ် အဲၣ်ဒိးတဲမနုၤအဃိလဲၣ်န့ၣ် တၢ်လၢအလိၣ်သ့ၣ်တဖၣ်ဒီး မ့ၢ်အိၣ်ဒီးအဖိလံၤကတဲစၢၤဘှီစၢၤကအိၣ် မ့ၢ်ဖျါထီၣ်မးဒီး အဝဲပှၤအါဂၤကသ့ၣ်ညါဒီး ပှၤအါဂၤကတဲစၢၤဘှီစၢၤမး. အဃိန့ၣ် ပမ့ၢ်အိၣ်လၢပကစၢ်ဒၣ်ဝဲစးဒံစးဂၤဒီး ပဆိကမိၣ်တတိ အဝဲဆိကမိၣ်တဖးနီတကၠိၢ်ဒီး အဝဲဒၣ် အဃိန့ၣ်ဒီး အဝဲဒၣ် ပကတဲလၢအဝဲဒၣ် အဝဲတၢ်လဲၤသးတဘၣ်ဂီၢ်ဖီဒ့ဘၣ်န့ၣ် အဃိန့ၣ်ဒီး တၢ်ဂံၢ်စၢ်ဘါစၢ်အိၣ် ဘၣ်မနုၤလဲၣ်န့ၣ်ဒီး ပတပှဲၤထံတၢ်ဘၣ်, ပကပှဲၤထံတၢ် ပတဃုသ့ၣ်ညါပတၢ်ဆၢကတီၢ်တအိၣ်ဝဲ, ခီညါဟူယၤမတၤလဲၣ် ယတသ့ၣ်ညါဘၣ်. ဒီးဃုသ့ၣ်ညါတၢ် တၢ်ဆၢကတီၢ်ဒုးအိၣ်ခဲလၢာ်ဒုးတမ့ၢ်ဘၣ်မး, တၢ်ပကတဲလၢအဝဲဒၣ်လၢတဂၤလၢမူဒါ တဂၤလၢမူဒါကဘၣ်အိၣ်အဃိန့ၣ် နီၤလီၤက့ၤတၢ်ဖံးတၢ်မၤသ့ၣ်တဖၣ်, ပမ့ၢ်ကွၢ်ကီၢ်သူလ့ၤခိၣ်နၢ်သ့ၣ်တဖၣ်အံၤန့ၣ် ပှၤလၢအဝဲအထံအဆး ပကတဲလၢအဝဲအသးဒုးတပှၢ်ဒိၣ်ဒိၣ်တက့ၢ်ဘၣ်, ပၢ်တဒုးအိၣ်ဂ့ၤအိၣ်တနီၤမး, အဃိန့ၣ် ကဲသိးဖုကွဲၤထူဝ့သ့ၣ်မး ပှၤတဖၣ်ပှၤမိၢ်ပှၤနီၤ ပှၤအဝဲပကတဲလၢပှၤသးပှၢ်လၢအဝဲ အခိၣ်နူာ်ပ့ၢ်ဆါဒၣ်တၢ်ဒ်လီၤ. ကဲသိးပဒိၣ်တၢ်ဒိၣ်မူသ့ၣ်မတၤဒီး အဝဲဖုကွဲၤထူဝ့သ့ၣ်မတၤ ပှၤပၢ်န့ၣ် ပှၤတဖၣ်န့ၣ် တယဲၢ်ဃၢမး, နာ်က့တၢ်ဖံးတၢ်မၤဟီဒ်န့ၣ် ကျဲသ့ၣ်တဖၣ်ဟီဒ် ပလိၣ်ဘှီထီၣ်အိၣ်တပူၤဒံးအဃိန့ၣ် အဝဲဒၣ်ပကဘၣ်ကြၢး အဝဲ ကဘၣ်ကြၢးတဲလီၤတၢ်လၢအပှၤကလုာ်အကျါ ကဲသိးဖုရီတဲခဲခဲန့ၣ်မး, အဃိန့ၣ် ပှၤထံၣ်ကဲလဲၣ်ဒီး အဝဲပကဘၣ်ဘှီထီၣ်ဂ့ၤကဲလဲၣ်ဒီး လၢကလံၤကျါဂ့ၤဒီး အူပြီဂ့ၤ လၢနီၢ်ကီၢ်ပှၤတနီၤနီၤမၤလၢထံၣ်လီၤတမဲာ်တကိးမဲာ်ဒီး ကမၤဝဲက့လီၤ. အဃိန့ၣ် ကြၢးလၢတဲဖျါထီၣ်ကဲမး ဂ့ၤလီၤ. ယဲယသ့ၣ်ညါဒီး ဘီလီၤအံၤ ကိးမံၤအီၤတဲပၠးလၢကမၤလၢ Trans Asia ဒီး Trans Asia တၢ်အိၣ်ဖဲမဲာ်ဆီပူၤလီၤ. ဒီးကၠီၣ်တဲၣ်ပဒိၣ်ဝဲန့ၢ်ဝဲ registration ဖဲကၠီၣ်တဲၣ်ပဒိၣ်ဒီး ယသ့ၣ်ညါတၢ်ပှဲၤန့ၣ်လီၤ. ဒီးလၢ Trans Asia အလီၢ်ခံပှ့ၤယၤပှ့ၤယဲ ယနာ်တဘျီယတသ့ၣ်ညါဘၣ် ယတဃုသ့ၣ်ညါဝဲန့ၣ် ယတၢ်ဂံၢ်စၢ်ဘါစၢ်တခါ ဘၣ်ဟဲတလိၣ်ဘၣ်တၢ်ဝံၤတဝံၤ အဝဲဟီဒုး အဝဲဒၣ် ပကတဲလၢအဝဲဒၣ် ဖု အဃိန့ၣ် တနံၤညါကၠီကီၢ်သူလ့ၤတဲသကိးတၢ်ဒီး ဖုရီတနံၤညါခီဒုးန့ၣ် မ့ၢ်ဒၣ်တၢ်လၢအဝဲကၠီကီၢ်သူလ့ၤထံၣ်ကဲလဲၣ် ဆိကမိၣ်ကဲလဲၣ်ဒီးတဲကဲလီၤမးနီၤ. အဝဲကၠီကီၢ်သူလ့ၤတတဲလၢအဝဲဘၣ်ဃးလၢ topic လၢဖုရီတဲဝဲ အဝဲ direct လၢအဝဲဟီၣ်ခိၣ်ကပ့ၤတၢ်ဂ့ၢ်ဒီးလၢမုၢ်ကျိၤဝဲၤကွာ်ကဲထီၣ်သးတၢ်ဂ့ၢ်န့ၣ် တမ့ၢ်ကၠီကီၢ်သူလ့ၤတဲဘၣ်ထွဲလိာ်သးတၢ်ဂ့ၢ် အဝဲပီၢ်လိာ်သးခံဒီး topic လၢဖုရီတဲဝဲတခါဘၣ်မး. မ့ၢ်ဒၣ်တၢ်ကၠီကီၢ်သူလ့ၤတဲဒၣ်တၢ်လၢအဝဲဒၣ်တၢ်ထံၣ်တခါ လၢတၢ်ပၢဆှၢကျဲအံၤန့ၣ် ပကြၢးဆံးထီၣ်ကဲလဲၣ်ဒီး ပကြၢးအိၣ်ကဲလဲၣ်န့ၣ် ကၠီအဝဲတဲပၠးကဲလီၤ. အဃိန့ၣ် ဒီးပကီၢ်သူလ့ၤခိၣ်နၢ်သ့ၣ်တဖၣ်အံၤန့ၣ် ကၠီကီၢ်သူလ့ၤတဲန့ၣ် အဝဲတဲက့ၤလၢ လီၢ်ခံကတၢၢ်ဟီဒုး ကြၢးပာ်ဖှိၣ် ကြၢးနီၤလီၤက့ၤဝဲဒၣ်ဝဲၤကျိၤသ့ၣ်တဖၣ် မူဒါသ့ၣ်တဖၣ်န့ၣ် ခိၣ်နၢ်တဂၤဖီၣ်မူဒါခံခါသၢခါ တခါခံခါမၤကဲန့ၣ်တဂ့ၤ. နီၤလီၤက့ၤတၢ်ဖံးတၢ်မၤ နီၤလီၤက့ၤအဝဲဝဲၤကျိၤတၢ်ဖံးတၢ်မၤန့ၣ် တဂၤလၢအဝဲၤကျိၤဒၣ်ဝဲန့ၣ် ကလူၤဃုသ့ၣ်ညါဝဲတုၤလီၤတီၤလီၤ. အံၤဖုရီတဲဝဲခီဒုး အဝဲတသ့ၣ်ညါထွဲခဲလၢာ်ဘၣ်န့ၣ် မ့ၢ်ဘၣ်မနုၤဃိလဲၣ် တၢ်အဝဲ ဖီၣ်မူဒါဟီဘၣ်ဃးလၢဒီသဒၢဝဲၤကျိၤတပၤအဃိန့ၣ် ဒီးလၢအဝဲဒၣ် တၢ်ဖံးတၢ်မၤလၢအဂၤသ့ၣ်တဖၣ်ဟီဒုး အဝဲဖီၣ်ဝဲတတုၤလီၤတီၤလီၤဒီးတနၢ်ပၢၢ်ထွဲဝဲခဲလၢာ်ဘၣ်. အဃိန့ၣ် နီၢ်ကီၢ်န့ၣ် ဘၣ်ဃးလၢဟီၣ်ခိၣ်ကပ့ၤဟီဒုး ဖုရီဖီၣ်ယံာ်လီၤယၤနီၤ. အဃိန့ၣ် ဒီသဒၢဝဲၤကျိၤဒီးဖုရီ ဒီးအဝဲဟီၣ်ခိၣ်ကပ့ၤဒီးဖုရီ တၢ်ပၢ်နီၢ်ကီၢ်န့ၣ်ဒုး ဖုရီကြၢးသ့ၣ်ညါဝဲခဲလၢာ်ခဲပျီမး. အဃိန့ၣ် မၤတဂ့ၤ ဘၣ်မနုၤဃိလဲၣ် နချံတတုၤဘၣ်. ဘၣ်မနုၤဃိလဲၣ် အဝဲပမ့ၢ်ဖီၣ်တဂၤမူဒါ အဝဲအါဘိဘျီဒ်န့ၣ် ပချံတတုၤ ပဖီၣ်တတုၤလၢၤဘၣ်. တဂၤလၢအဝဲမူဒါဒၣ်ဝဲနီၤလီၤက့ၤတၢ်ဖံးတၢ်မၤ ဝဲၤကျိၤသ့ၣ်တဖၣ်န့ၣ် မူဒါခိၣ်သ့ၣ်တဖၣ်နီၤလီၤက့ၤ ဒ်သိးလၢအဝဲအနံၤအဂီၢ်န့ၣ် ဒီးကၠီကတဲထးတဝီဒီး ပှၤသူၣ်က့သးပှၢ်လၢအဝဲအံၤသ့ၣ်တဖၣ်လၢအမၤတၢ်ကဲဒ်န့ၣ် အိၣ်တ့ၢ်ဒံးအဝဲဒၣ် အဝဲဖု အဝဲကွဲၤထူဝ့သ့ၣ်မနုၤ ပှၤသ့ၣ်တဖၣ် ပှၤကူၣ်ဘၣ်ကူၣ်သ့ဒီးပှၤလၢ အဝဲတယၢၢ်ဃၢဒီးပှၤကညီလၢသူၣ်ဆးသးဆးလီၤ ဖုကွဲၤထူဝ့ဂ့ၤဒီး အဝဲဖုတၢ်ဒိၣ်မူဂ့ၤ ပှၤသ့ၣ်တဖၣ်န့ၣ် အဝဲလၢဖံးတၢ်မၤတၢ်ကဲဒ်န့ၣ် အိၣ်ဒံးဒီဒူၣ်ဒံး. အဃိန့ၣ် တၢ်သ့ၣ်တဖၣ်အံၤန့ၣ် အဝဲဒၣ်ကြၢးလၢပခိၣ်ပနၢ်သ့ၣ်တဖၣ်န့ၣ် ကဘၣ်ဆီတလဲထီၣ်က့ၤအတၢ်ဖံးတၢ်မၤအကျိၤအကျဲမး ကၠီတဲ ဆီတလဲထီၣ်တၢ်ဖံးတၢ်မၤဒီးဘှီဘၣ်ထီၣ်က့ၤတၢ်ဖံးတၢ်မၤလၢအဘၣ်သ့ၣ်တဖၣ် နာ်က့လၢတၢ်ကရၢကရိတနီၤနီၤ ကွဲးလၢကဘၣ်နီၢ်စံၣ်ထီၣ် နီၢ်စံၣ်ထီၣ်တခါန့ၣ် ဒုးမၤသးဆူၣ်တစဲးဖိမးနီၤ. တၢ်ဂ့ၢ်မိၢ်ပှၢ်န့ၣ် အဂ့ၤကတၢၢ်ဟီဒ်န့ၣ် လၢနီၢ်စံၣ်ဟီဒ်တမ့ၢ်ဘၣ်. အခီပညီန့ၣ် ခီတလဲထီၣ်က့ၤတၢ်ဖံးတၢ်မၤအကျိၤအကျဲ ဒ်သိးခိၣ်ကလိၤ ဒ်သိးလၢအကျဲကလိၤသ့ၣ်တဖၣ်န့ၣ် ပကဘၣ်မၤသကိး. အဃိန့ၣ်ဒီးအဝဲဒၣ် ပကြၢးအဝဲလၢကလုာ်ဂ့ၢ်ဝီသ့ၣ်တဖၣ်ဒီး ပမူပဒါအိၣ်ကိးဂၤဒဲးလီၤ. ပကဘၣ်တဲလီၤကၠီတဲ, အဝဲမ့မ့ၢ်လၢတၢ်ကရၢကရိတခါအပူၤဒီးမ့ၢ်ဒၣ်ဃီ, ပမူပဒါတအိၣ်ဘၣ်, ဘၣ်ဃးလၢကလုာ်ဂ့ၢ်ဝီခဲလၢာ်ဒီး ပမူဒါအိၣ်လၢပကဘၣ်တဲတၢ်လီၤကၠီတဲနီၤ. Okay, နံၤလၢအဂ့ၤ ကၠီကတဲပှဲၤန့ၣ်လီၤ.